တၢ်ဆိၣ်တစၢၢ်ပျဲၤဆူတၢ်နၢ်ဟူယွၤကလုၢ်ကထါဒံးဘၣ်ဒီး ပကဘါထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤစီ စံးဘျုးဘၣ်နၤဒိၣ်မး လၢနအိၣ်ဒီးပှၤ ဖုနဖုသီတၢ်ပူၤ နပၢဆှၢပှၤဒီးခဲအံၤ ပကဒိကနၣ်သကိးနကလုၢ်ကထါ ဒ်သိးဒီး နကမၤစၢၤပှၤဒ်သိး တုၤလၢပနၢ်ဟူနကလုၢ်ကထါ ဒီးပကသ့စိာ်မူစိာ်ဂဲၤလၢတၢ်မူပူၤ ကစၢ်ယွၤမၤစၢၤပှၤ လၢကလုၢ်ကထါပၢ်ယွၤမူခိၣ်. ဒီးပဝဲအါဒံအါဂၤ ပယုၢ်န့ၢ်ပဖိအမံၤန့ၣ်လီၤ. အါတက့ၢ်ပယုၢ်ဝဲဒၣ်လၢတၢ်ဆၢကတီၢ်အဖီခိၣ်မ့ၢ်ဂ့ၤ, ပအိၣ်တၢ်အိၣ်သးအဖီခိၣ်မ့ၢ်ဂ့ၤ, ဒီးပယုၢ်ဝဲဒၣ်ပဖိအမံၤ. တနီၤန့ၣ်ကွၢ်ဝဲဒၣ်လါ, အိၣ်ဖျဲၣ်ဒီးလါ August ဒီးယုၢ်ဝဲဖိမ့ၢ်လၢ August, August ဖိ, August မူ, တနီၤအိၣ်ဖျဲၣ်ဝဲဒၣ်လၢ September ယုၢ်ဝဲဒၣ် September ထူ, September စ့, တနီၤယုၢ်ကွၢ်ဝဲဒၣ်အမံၤ ကွၢ်ဝဲဒၣ်လါအမံၤ, တနီၤလၢပယီၤအလါဒီး ယုၢ်ဝဲဒၣ်အိၣ်ဝဲဒၣ်စ့ၢ်ကီး, တနီၤကွၢ်ဝဲဒၣ်ပှၤကညီအလါဒီးယုၢ်စ့ၢ်ကီး ယုၢ်ဝဲဒၣ်အိၣ်စ့ၢ်ကီး. အဃိသတးဒီးပှၤအါတက့ၢ်န့ၣ် ယုၢ်ဖိမံၤဂၤမံၤဂၤမျိုး, ဒီးပှၤတနီၤန့ၣ် ယုၢ်ဝဲအဖိမံၤန့ၣ် အခီပညီအိၣ်, တနီၤန့ၣ် အခီပညီတအိၣ်ဘၣ်န့ၣ် အိၣ်စ့ၢ်ကီး, ယုၢ်ဝဲအဖိမံၤ ယုၢ်ကီယုၢ်ကးဝဲဒၣ်အဖိမံၤန့ၣ် အိၣ်စ့ၢ်ကီးဝဲဒၣ်. ပှၤကညီအါဒံအါဂၤလၢကစၢၢ်ကလိအကျါန့ၣ် ယုၢ်အဖိမံၤကွၢ်ဖဲကတိၤ, ကွၢ်ဖဲကတိၤန့ၣ်ယုၢ်ဝဲလီၤ. တနီၤန့ၣ် နကိးဘၣ်က့ၤ နကိးမး ကိးက့ၤတဘူၣ်လၢၤဘၣ် အဖိမံၤဘၣ်. အဃိသတးဒီး ပှၤယုၢ်ပှၤဖိမံၤန့ၣ် အိၣ်ကလုာ်ကလုာ်အမျိုးမျိုး, မ့ၢ်ယဖိသၢဂၤန့ၣ် ယုၢ်န့ၢ်အဖိ, ယုၢ်န့ၢ်အဝဲသ့ၣ်အမံၤန့ၣ် ယအိၣ်ဒီးတၢ်တိာ်လၢအဝဲသ့ၣ်ဂီၢ်ဖးဒိၣ်ညါ, လီၤဆီဒၣ်တၢ်အဒိၣ်ကတၢၢ်တဂၤ Vashti, အဝဲန့ၣ် ယုၢ်န့ၢ်အီၤလၢ Vashti န့ၣ် မ့ၢ်ဒ်သိးလၢလံာ်နီၢ်အ့စတၢ်အပူၤန့ၣ် တဲဝဲဒၣ်လၢနီၢ်ပၤမုၣ်, Vashti န့ၣ် မ့ၢ်နီၢ်ပၤမုၣ်တဂၤလၢ ဖဲအဝဲစီၤပၤအဃးၡဝ့ရိၤ ကိးထီၣ်အီၤလၢကလဲၤ လၢစီၤပၤမၤတၢ်သူၣ်ဖှံသးညီ အီၣ်မူးအသးအဆၢကတီၢ်, စီၤပၤကိးထီၣ်အီၤဒ်သိးဒီးကလဲၤဒုးနဲၣ်ဖျါထီၣ်အသးလၢ ပှၤတမှံၤသ့ၣ်တဖၣ်အမဲာ်ညါ လၢ ဘၣ်ဆၣ်သနာ်က့ နီၢ် Vashti န့ၣ်, နီၢ်ပၤမုၣ် Vashti န့ၣ် မ့ၢ်ဒ်သိးဒီးအဝဲအသု ကဟံးန့ၢ်က့ၤပိာ်မုၣ်အသုးသ့ၣ်လၢကပီၤအဂီၢ်, အဝဲတလဲၤထီၣ်ဝဲဒၣ် ဒ်စီၤပၤမၢလီၤအသိးန့ၣ် အဝဲတလဲၤဘၣ်. ခီပညီမ့ၢ်ဝဲဒၣ်နီၢ်ပၤမုၣ်တဂၤလၢဟံးန့ၢ်ဝဲဒၣ်အသုးသ့ၣ်လၢကပီၤအသိးန့ၣ်, တၢ်တိာ်တၢ်မုၢ်လၢ်လၢ ယဖိမုၣ်တဂၤစ့ၢ်ကီးအဂီၢ်န့ၣ် လၢတၢ်ဟဲအိၣ်ကီၢ်တဘ့ၣ်ညါ အိၣ်ဖျဲၣ်ထီၣ်ကီၢ်တဘ့ၣ်ညါအပူၤန့ၣ် ကမ့ၢ်ပိာ်မုၣ်ဖိတဂၤလၢဟံးန့ၢ်အသုးသ့ၣ်လၢကပီၤ ဒ်ဒီးနီၢ်ပၤမုၣ် Vashti အသိးလၢထံကီၢ်တဘ့ၣ်ညါအပူၤ, ဘၣ်မနုၤအဃိလဲၣ် ထံကီၢ်တဘ့ၣ်အပူၤန့ၣ် မ့ၢ်ဒၣ်တၢ်လၢ တၢ်လ့ပစီအိၣ်အါမး, တုၤလၢနကဲထီၣ်မုၣ်ကနီၤဖိသၣ်ခွါတဘျီန့ၣ် တၢ်လ့ပစီအိၣ်အါမး, တၢ်န့ၣ်ကဲထီၣ်သးသ့အါမးအဃိဒီး ယတၢ်တိာ်လၢအဂီၢ်န့ၣ် မ့ၢ်ဒ်သိး ကကဲထီၣ်ဒ်သိးနီၢ်ပၤမုၣ် Vashti တဂၤအသိးန့ၣ်လီၤ. ခံဂၤန့ၣ် မ့ၢ်ဝဲဒၣ်မံၤၡအ့လး, မံၤၡအ့လးန့ၣ် မ့ၢ်ဝဲဒၣ် စီၤဒၤနံးယ့လးအသကိးသၢဂၤအကျါတဂၤ, လၢအမ့ၢ်ဝဲဒၣ်စီၤအၤဒြၤ စီၤမ့ၡး စီၤအဘ့းဒနကိ, တချုးလၢ အမံၤလၢဘၣ်တၢ်ယုၢ်န့ၢ်အီၤ မံၤလၢစီၤမ့ၡးဒံးဘၣ်န့ၣ် အမံၤလၢဟ့းဘြူၤကျိာ်န့ၣ် မ့ၢ်ဝဲဒၣ်မံၤၡအ့လး, ဒီးအဝဲသ့ၣ်သၢဂၤန့ၣ် တုၤလၢအဝဲသ့ၣ်ဘၣ်တၢ် စိာ်မၢကဲကုၢ်အီၤလၢကီၢ်ဘၤဘူလိၣ်အပူၤန့ၣ် အဝဲသ့ၣ် ပှၤထံၣ်ဝဲဒၣ်လၢအမ့ၢ်ဝဲဒၣ်ပိာ်ခွါဖိသ့ၣ်တဖၣ်လၢအက့ၢ်အဂီၤဂ့ၤဒီး ပှၤကိးလၢစီၤပၤတၢ်အီၣ်တၢ်အလီၢ်ဒ်သိးဒီး ကလဲၤအီၣ်ဝဲဒၣ်စီၤပၤတၢ်အီၣ်သ့ၣ်တဖၣ်, ဘၣ်ဆၣ်သနာ်က့န့ၣ် အဝဲသ့ၣ်တအီၣ်ဝဲဒၣ်စီၤပၤတၢ်အီၣ်ဘၣ်. စီၤပၤတၢ်အီၣ်န့ၣ် ပၣ်ဃုာ်ဒီးတၢ်အီၣ်လၢ လုၢ်ကိလုၢ်ကပၤ သံအိၣ်အဂီၢ်န့ၣ် အဝဲသ့ၣ် ပိာ်ခွါသၢဂၤန့ၣ် တအီၣ်ဝဲဘၣ်. တကးဒံးဘၣ် အဝဲသ့ၣ်အီၣ်ထဲ ဃ့အီၣ်က့ၤထဲတၢ်ဒိးတၢ်လၢ်, ဃ့အီၣ်က့ၤထဲတၢ်ဒိးတၢ်လၢ်အဃိသတးဒီး အဝဲသ့ၣ်ကဲထီၣ်ပိာ်ခွါလၢအဒုၣ်အဒါဂ့ၤ အဘၣ်သ့ၣ်တဖၣ်. တကးဒံးဘၣ် စီၤပၤဟ့ၣ်လီၤတၢ်ကလုၢ်လၢပှၤကဘၣ်ဘါထီၣ်ဝဲဒၣ်တၢ်ဂီၤထူတဒုန့ၣ်နီၤ, အဝဲသ့ၣ်သၢဂၤန့ၣ် တလဲၤဘါထီၣ်ဝဲဒၣ်အဃိသတးဒီး တဘါထီၣ်ဝဲဒၣ်တၢ်ဂီၤထူတဒုဘၣ်န့ၣ် အဃိသတးဒီး အဝဲသ့ၣ်ဘါဒၣ်ထဲကစၢ်ယွၤတဂၤလၢအမ့ၢ်ဝဲဒၣ် ပှၤဧ့ၤဘြံၤကစၢ်ယွၤအဃိသတးဒီး အဝဲသ့ၣ် မ့ၢ်ဘၣ်တၢ်ပၢနုာ်အီၤလၢ မ့ၣ်အူကဖးလၢ်အကျါဘၣ်ဆၣ်သနာ်က့န့ၣ် အဝဲသ့ၣ် တဘူၣ်အီၣ်ဘၣ်ဝဲဘၣ် မ့ၢ်လၢကစၢ်ယွၤမၤစၢၤအဝဲသ့ၣ်အဃိသတးဒီး ယဖိခံဂၤတဂၤ ယယုၢ်မံၤန့ၢ်မ့ၢ်လၢစီၤမ့ၡအ့လးန့ၣ် မ့ၢ်ဒ်သိးဒီး ဖဲအိၣ်ဝဲဒၣ်လၢကီၢ်တဘ့ၣ်ညါအပူၤန့ၣ် မ့ၢ်ဒ်သိး ကသုတဟံးန့ၢ်ဝဲဒၣ်ထံကီၢ်တဘ့ၣ်အတၢ်ဆဲးတၢ်လၤ, ထံကီၢ်တဘ့ၣ်အတၢ်အီၣ်လုၢ်ကိလုၢ်ကပၤတဂ့ၤအဂီၢ်, ကဟံးန့ၢ်ဝဲဒၣ် ကစၢ်ယွၤတဂၤလၢ မိၢ်ပၢ်ဖံဖုသ့ၣ်တဖၣ် ဘါဝဲဒၣ် ဘါဝဲဒၣ်တဂၤ, ကဟံးန့ၢ်ဝဲဒၣ်လီၢ်ပှဲၤအဂီၢ် ယဆိကမိၣ်မ့ၢ် ယယုၢ်န့ၢ်အမံၤလၢမ့ၡအ့လးန့ၣ် ဖးနးလံဧါ, ဘၣ်မနုၤအဃိလဲၣ်န့ၣ် လၢမ့ၡအ့လးအပူၤ လၢလံာ်စီဆှံအပူၤန့ၣ် အတအီၣ်တၢ်ဒိးတၢ်လၢ်ဘၣ်, အတအီစီၤပၤ, အတအီစီၤပၤတၢ်အီၣ်တၢ်အီဘၣ်, အီထဲတၢ်ဒိးတၢ်လၢ်, တအီၣ်လၢၤတၢ်န့ၣ် တအီၣ်တၢ်အီနီတမံၤ, တအီၣ်လၢတၢ်ဖံးတၢ်ညၣ်လၢၤနီတမံၤလၢၤဒီး တၢ်ဒိးတၢ်လၢ်တအီၣ်လၢၤဘၣ်, အီၣ်ဒၣ်မ့ၤလၢထံ, မ့ၢ်လၢထံလီၤသးဒီး မ့ၢ်ဆူညါ မ့ၢ်ယုၢ်န့ၢ်ဖိတဂၤမ့ၢ်ကမၣ်ဒံးဧါ, တအီၣ်လၢၤလၢတၢ်ဖံးတၢ်ညၣ်နီတမံၤလၢၤဘၣ်. ဒီးသၢဂၤတဂၤန့ၣ် မ့ၢ်ဝဲဒၣ်အဆံးကတၢၢ်တဂၤန့ၣ် ယုၢ်န့ၢ်အမံၤလၢ စၢ်တၢ်မနၤစ့, စၢ်န့ၣ်မ့ၢ်ဝဲဒၣ်ယပၢ်ဒီးယဖု, ယဖုန့ၣ်အမံၤလၢ ဖိစဲးမး, ယပၢ်န့ၣ်အမံၤလၢ Stalin, အဃိသတးန့ၣ် စဲးဒီး Star အဃိသတးဒီး ယုၢ်က့ၤန့ၢ်အီၤလၢပှၤကညီကလီၤဆၣ်, ဒီးတၢ်မနၤဒီးအဖုဖဲသုသ့ၣ်ညါလီၤ, ဒီးစ့အီၤဒီးအဖုခံဂၤလၢအမံၤ, အဃိသတးဒီး ယယုၢ်န့ၢ်အမံၤန့ၣ်မ့ၢ်ဒ်သိးဒီး အဝဲသ့ၣ် အဝဲတဂၤအံၤ ကဟံးန့ၢ်ဝဲဒၣ်မိၢ်ပၢ်ဖံဖု အတၢ်လုၢ်လၢ်သကဲးပဝး အတၢ်စူၢ်တၢ်နာ်လၢလၢပှဲၤပှဲၤအဂီၢ် ယုၢ်န့ၢ်အမံၤ လၢအမ့ၢ်ဝဲဒၣ်စၢ်တၢ်မနၤစ့န့ၣ်လီၤ. အဃိသတးဒီး ပဖိသ့ၣ်တဖၣ်န့ၣ် ပယုၢ်န့ၢ်အမံၤ ကအိၣ်ဝဲဒၣ်အဂၤမံၤဂၤမံၤ, ဒီးပတၢ်တိာ်လၢအဝဲသ့ၣ်အဂီၢ်သ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်အဂၤမံၤဂၤမံၤန့ၣ်လီၤ. လံာ်စီဆှံ 1 မိၤၡ့အဆၢဒိၣ် 25 အပူၤန့ၣ် ပကထံၣ်ဝဲဒၣ်ပှၤယုၢ်န့ၢ်ဖိမံၤ အမံၤခံဂၤ, ဖဲလံာ် 1 မိၤၡ့အဆၢဒိၣ် 25 အပူၤန့ၣ် အဆၢဖိ 21 ဆူမဲာ်ညါန့ၣ် ပကထံၣ်ဘၣ်, ဒီးစီၤအံၤစဲးဃ့ကညးယွၤလၢအမါအဂီၢ် လၢအသူးအဖိ, ဒီးယွၤဃ့ကညးအီၤ, ဒီးအမါနီၢ်ရံဘကးဒၢထီၣ်လီၤ. ဒီးအဖိတဖၣ်ဘၣ်ထံၣ်လိာ်အသးလၢအပူၤ, အဖိန့ၣ် တၢ်ဃံးအိၣ်ခံဂၤမး, အနီၢ်ရံဘကးန့ၣ် အဖိတၢ်ဃံးအိၣ်ခံဂၤ လၢအဟၢဖၢပူၤန့ၣ် ဘၣ်ထံၣ်လိာ်သး ဂုာ်လိာ်အသးတၢ်လီၢ်လၢဟၢဖၢပူၤလံၤလံၤ, မ့ၢ်မတၤတဂၤကလဲၤထီၣ်ဆိ, မ့ၢ်မတၤတဂၤကဟးထီၣ်ဆိ, ဂုာ်လိာ်သးခံဂၤန့ၣ် လၢအမိၢ်ဟၢဖၢပူၤလံၤလံၤ, စံးဝဲဒၣ် ဒီးနီၢ်ရံဘကးန့ၣ် စံးဘၣ်ကစၢ်ယွၤလီၤ. မ့ၢ်ဒ်န့ၣ်ဒီး ယအိၣ်ဒ်အံၤဘၣ်မနုၤလဲၣ်, လဲၤသံကွၢ်တၢ်လၢယွၤလီၤ. ဒီးယွၤစံးဘၣ်အီၤ, ပှၤခံကလုာ်ကအိၣ်လၢနဒၢလီၢ်အပူၤ, ဒီးပှၤဂီၢ်မုၢ်ခံကလုာ်ကလီၤဖးလၢနဟၢဖၢပူၤလီၤ. ဒီးအဝဲတကလုာ်ကစူၢ်န့ၢ်အဝဲတကလုာ်လီၤ. ဒီးအဒိၣ်ကမၤအစံးတၢ်မၤလီၤ. ဒီးတုၤအနံၤအသီလၢအကဆံးဆါထီၣ်အဖိန့ၣ် တၢ်ဆၢကတီၢ်ဘၣ်, ဒီးပှၤတဃံးအိၣ်ဝဲဒၣ်လၢအဒၢလီၢ်ပူၤန့ၣ်, ဒီးပှၤလၢအဟဲစိတဂၤန့ၣ် ဂီၤဝဲ, ဟဲထီၣ်ဆိ အအုၣ်က့ၤန့ၢ်တၢ်လီၢ်အဆိကတၢၢ်တဂၤန့ၣ် ဂီၤဝဲ, အဂီၤဝဲဒီတဂၤ, ဒီးမၤသးဒ် စ့ကၤတဘ့ၣ်အိၣ်လၢအမိၢ်ပှၢ်လိၤအသိးန့ၣ်, စ့ကၤတဘ့ၣ်အိၣ်လၢအမိၢ်ပှၢ်လိၤအသိး ဒီးမ့ၢ်လၢအနီၢ်ကစၢ်ဂီၤဝဲဒီတဂၤညါအဃိသတးန့ၣ် အမိၢ်အပၢ်န့ၣ် ယုၢ်န့ၢ်အမံၤလၢစီၤဟ့ၡ်ကီး, ဟ့ၡ်ကီးန့ၣ် ခီပညီန့ၣ် ပှၤဂီၤ, ပှၤညၣ်ဂီၤဖိ, အယုၢ်န့ၢ်အမံၤလၢစီၤဟ့ၡ်ကီး, ဒီးခံဂၤတဂၤန့ၣ် အဟဲထီၣ်အစုန့ၣ် ဟံးဃာ်ဝဲဒၣ် အကၠီအခီၣ်နၢၣ်ခံ, တွံၢ်ဃာ်ဝဲဒၣ်အကၠီအခီၣ်နၢၣ်ခံ ဒ်သိးဒီးအကၠီသုတဟဲ ချ့ချ့အဂီၢ်, ဒ်သိးအမိၢ်သးဟဲထီၣ်လၢဆူလၢမဲာ်ညါဘၣ်ဆၣ်န့ၣ် ကဟဲထီၣ်ဝဲ တဘၣ်ဂီၢ်လီၤ အဃိသတး တွံၢ်ဝဲဒၣ်အကၠီအခီၣ်နၢၣ်ခံ, ဒီးဟဲထီၣ်လၢအကၠီလီၢ်ခံကစဲးဖိ, ဒီး မ့ၢ်လၢအဟဲတွံၢ်ဝဲဒၣ်အကၠီလီၢ်ခံ ဒီးဟဲထီၣ်လၢအကၠီအလီၢ်ခံတစဲးဖိသးဒီး ဘၣ်တၢ်ယုၢ်န့ၢ်အမံၤလၢစီၤယၤကိာ်, အခီပညီန့ၣ် ဟဲထီၣ်ဟဲလၢတၢ်လီၢ်ခံမး, စီၤယၤကိာ်ခီပညီန့ၣ် မ့ၢ်ပှၤလၢဟဲလၢတၢ်လီၢ်ခံ ဒီးအဝဲသ့ၣ်ခံဂၤန့ၣ် လၢဟၢဖၢပူၤလံ အိၣ်လၢမိၢ်ဟၢဖၢပူၤလံၤလံၤလံန့ၣ် အဂုာ်န့ၢ်လိာ်သးအတၢ်လီၢ်တၢ်ကျဲ, ဒ်သိးဒီးမတၤတဂၤအဲၣ်ဒိး မတၤတဂၤကဲထီၣ်ပှၤအဝဲၢ်ကိ မတၤတဂၤအဲၣ်ဒိးကဲပှၤအဝဲၢ်ကိ, ဘၣ်ဆၣ်သနာ်က့န့ၣ် စီၤဟ့ၡ်ကီးန့ၣ် အဝဲ ပမ့ၢ်ကွၢ်လၢဆူမဲာ်ညါန့ၣ် အဝဲမ့ၢ်ပှၤလၢအဒုၣ်အဒ့ဂ့ၤ မ့ၢ်ပှၤလၢအလူၤတၢ်မံၤလၢ်တၢ်ဒ်လာ်အဃိသတးဒီး ဘၣ်တဘၣ်အဒုၣ်အဒ့ကဂ့ၤဘၣ်စၢၤလၢအမိၢ်ဟၢဖၢပူၤလံအဃိသတးဒီး အဝဲအလီၢ်လၤန့ၢ်ဝဲလၢပှၤဝဲၢ်ကိလီၢ်, အဃိသတးဒီး ပကထံၣ်ဘၣ်လၢပှၤဖိသၣ်ခံဂၤအံၤန့ၣ် အဝဲသ့ၣ်တၢ်ဒိၣ်ထီၣ်အပူၤန့ၣ် ခီဖျိလၢအဝဲၢ်တဂၤ မ့ၢ်ပှၤလၢအဂံၢ်ဆူၣ်ဘါဆူၣ် ဒီးမ့ၢ်ပှၤလၢအလူၤတၢ် အဟးလၢပှၢ်ကျါမုာ်အဃိသတးဒီး အပၢ်န့ၣ်အဲၣ်အီၤဒိၣ်, လံာ်စီဆှံတဲဝဲဒၣ်လၢ အပၢ်စီၤအံၤစဲးန့ၣ် အဲၣ်ဝဲဒၣ်အဖိခွါ စီၤဟ့ၡ်ကီးန့ၣ်ဒိၣ်ဝဲဒၣ်, ဒီးမ့မ့ၢ် စီၤယၤကိာ်တဂၤန့ၣ်အီၤဒီး အဝဲမ့ၢ်ပှၤလၢအကၢ်မး ပှၤလၢအကၢ်အဲၣ်ကၢ်အီၤလၢပကတဲလၢစိၤဆၢကတီၢ်ခဲအံၤ, အဃိသတးဒီးပှၤတဂၤန့ၣ်အီၤဒီး တအဲၣ်ဒိးလဲၤလၢတၢ်ချၢ အဲၣ်ဒိးအိၣ်ဒၣ်လၢဟံၣ်ပူၤဃီပူၤအဃိသတးဒီး အမိၢ်န့ၣ်အဲၣ်အီၤဒိၣ်မး, ခီပညီမၤစၢၤအမိၢ်တၢ်မၤလၢဟံၣ်ဃီတၢ်မၤအဃိသတးဒီး, ဒီးပကထံၣ်ဘၣ်လၢပှၤခံဂၤန့ၣ် ဒ်အမ့ၢ် အမိၢ်အဲၣ်အီၤဒိၣ်တဂၤမ့ၢ်ဂ့ၤ အပၢ်အဲၣ်အီၤဒိၣ်တဂၤမ့ၢ်ဂ့ၤ, အဝဲသ့ၣ်န့ၣ် ဒ်ပသ့ၣ်ညါဘၣ်သိး အဝဲသ့ၣ်လုၢ်ထီၣ်သးတၢ်လီၢ်လၢအမိၢ်ပပူၤလံၤလံၤလံအဃိသတးဒီး တၢ်တနံၤဖဲလၢအဝဲလဲၤဃုတၢ်မံၤလၢအညၣ်ဒီး ဟဲက့ၤအဆၢကတီၢ်န့ၣ် ဘၣ်လၢ စီၤယၤကိာ်န့ၣ် အဝဲဖီထီၣ်ဝဲဒၣ်တၢ်ဖီတဖီလၢ ကအီၣ်ဝဲအဂီၢ်ဒီးဖဲန့ၣ်န့ၣ် အဝဲၢ်န့ၣ်တဲ ဃ့အီၣ်အီၤဒီးဖဲန့ၣ်န့ၣ် အဝဲမၢဝဲဒၣ်အဝဲၢ်န့ၣ် စးလီၤအီၣ်ဝဲဒၣ် အဝဲၢ်ကိးလီၢ်, စးက့ၤဝဲအဝဲၢ်ကိးလီၢ်ဒ်သိးဒီး စီၤယၤကိာ် ကမၤန့ၢ်ဝဲဒၣ်အဝဲၢ်ကိးလီၢ်, ဒီးအဝဲၢ် သုတန့ၢ်က့ၤဝဲၢ်ကိးလီၢ်တဂ့ၤ. ဒီးဖဲန့ၣ်န့ၣ် စီၤဟ့ၣ်စကီးန့ၣ် အဝဲန့ၣ်တခဲတၢ်နီတမံၤဘၣ်မး, အဃိသတးဒီး အတဲဝဲဒၣ်လၢ ယတလီၤကီဝဲၢ်ကိးလီၢ်ဘၣ်, နမ့ၢ်လီၤကီန့ၣ် ဟံးကၢ်ဖီနၤန့ၣ် ယမ့ၢ်အီၣ်ဘၣ်တၢ် ယဟဲပမံကၢၢ်န့ၢ်ဘၣ်လံ. တၢ်လၢစီၤဟ့ၣ်စကီးန့ၣ် ပှၤဒ်န့ၣ်အသိးတဂၤ အဃိသတးဒီး မ့ၢ်စီၤယၤကိာ်အီၤဒီး အဲၣ်ဒိးလိၣ်ဘၣ်ဝဲဒၣ်ပှၤဝဲၢ်ကိးလီၢ်, လိၣ်ဘၣ်ဝဲဒၣ်ပှၤဝဲၢ်ကိးလီၢ်အဃိသတးဒီး မၤဝဲသပှၢ်တၢၢ်တုၤလၢအဒိးန့ၢ်ဘၣ်ဝဲၢ်ကိးလီၢ်တစု. တကးဒံးဘၣ်ဖဲ 1 မိၤၡ့အဆၢဒိၣ် 27 န့ၣ် ပကထံၣ်ဘၣ်ဝဲဒၣ်လၢ စီၤအံၤစဲးန့ၣ် အဲၣ်ဒိးဟ့ၣ်ဝဲဒၣ် တၢ်ဆိၣ်ဂ့ၤဆိၣ်ဝါလၢအဖိလၢအအဲၣ်ဝဲဒိၣ်တဂၤလၢအမ့ၢ်ဝဲဒၣ်စီၤဟ့ၣ်စကီး, အဃိသတးဒီးအမၢဝဲဒၣ် အကိးန့ၢ်ဝဲဒၣ် အဖိခွါစီၤဟ့ၣ်စကီးကစုဒုဖိ, ဒ်သိးဒီးစီၤဟ့ၣ်စကီးကဟဲလၢအအိၣ်, စီၤဟ့ၣ်စကီးကကတဲာ်ကတီၤန့ၢ်ဝဲဒၣ်တၢ်အီၣ်တၢ်အီလၢအဂီၢ်, လၢစီၤဟ့ၣ်စကီးနီၢ်ကစၢ်ဒၣ်ဝဲလဲၤခးလၢပှၢ်ပူၤ လၢကတဲာ်ကတီၤတၢ်အီၣ်တၢ်အီလၢအဂီၢ်, ဒီးဖဲန့ၣ်န့ၣ် ပကတဲဘၣ်လၢ ပကတဲလၢအဖုၣ်န့ၣ် တၢ်လၢနီၢ်ရံဘကၤတဂၤန့ၣ် အဝဲကမ့ၢ်လီၤဒ်သိးဒီး spy တသ့ၣ်, ပှၤဟးကနၣ်ဟုၣ်တၢ်မုာ်မး, ပှၤပိာ်မုၣ်ယၤန့ၣ်အိၣ်တဖုဘၣ် အဝဲဟးကနၣ်ဟုၣ်တၢ်မုာ်, အဝဲသ့ၣ် မ့ၢ်ကနၣ် မ့ၢ်နၢ်ဟူဘၣ်တၢ်တစဲးဖိဒ်န့ၣ် အဲၣ်ဒိးကနၣ်ဝဲတုၤလၢကတၢၢ်ဒီး အဲၣ်ဒိးမၤ အဲၣ်ဒိးက့ၤတဲဝဲဒၣ် ဃုာ်ဒီးအဖိခွါသ့ၣ်တဖၣ်, ဒီးဖဲန့ၣ်န့ၣ် တုၤလၢအဝဲနၢ်ဟူဝဲဒၣ်လၢအဝၤ တဲဘၣ်အဖိခွါအဒိၣ်လၢအဝၤကဆိၣ်ဂ့ၤဝဲဒၣ်အဖိခွါဒိၣ်အဆၢကတီၢ်န့ၣ် အဝဲအဲၣ်ဒိးဝဲဒၣ်တၢ်ဆိၣ်ဂ့ၤတခါန့ၣ် လီၤဘၣ်လၢအဖိခွါအသံးလၢအမ့ၢ်ဝဲဒၣ်စီၤယၤကိာ်အဃိသတးဒီး အဝဲမၢဝဲဒၣ်အဖိ စီၤယၤကိာ်မၤကရီဝဲဒၣ် ဒ်သိးဒီးလဲၤဟံးန့ၢ်ဝဲဒၣ် လဲၤဟံးန့ၢ်ဝဲဒၣ် မဲာ်တဲးလဲးဖိတဒု, ဒီး အကစၢ်ဒၣ်ဝဲကတဲာ်ကတီၤကဖီဝဲဒၣ်, ဒီးအဖိခွါစီၤယၤကိာ်န့ၣ် ကလဲၤစိာ်ဝဲဒၣ်လၢအပၢ်အဂီၤထံးမဲာ်ညါ, ဒီးအပၢ်ကအီၣ်ဝဲဒီးကဆိၣ်ဂ့ၤဝဲဒၣ်စီၤယၤကိာ်အဂီၢ်, ဒီးတၢ်မၤသးလၢ တၢ်ကီတၢ်ခဲအိၣ်ထီၣ်တခါ, စီၤယၤကိာ်ဒီးစီၤဟ့ၣ်စကီးန့ၣ် မ့ၢ်ပှၤလၢအလီၤဆီလိာ်သး, စီၤဟ့ၣ်စကီးန့ၣ် မ့ၢ်ပှၤလၢအအိၣ်ဒီးအဆူၣ်, ဒီးအဆူၣ်ဖးထီအဃိသတးဒီး အက့ၢ် အဖံးန့ၣ် အဆံးတၢ်ကူတၢ်ကၤန့ၣ် နမံမၢဘၣ်န့ၣ် မၤသးတမျိုးမးနီၤ, ပှၤလၢအဆူၣ်အိၣ်တဖၣ်တၢ်ကူတၢ်ကၤန့ၣ် နမံနၢဘၣ်န့ၣ် နၢသံအိၣ်တခါ ပှၤဆူၣ်ဒ်န့ၣ်တဖၣ်န့ၣ် အဃိသတးဒီး စီၤယၤကိာ်အတၢ်ကူတၢ်ကၤဒ်တနၢလီၤမး, မ့ၢ်စီၤဟ့ၣ်စကီးအတၢ်ကူတၢ်ကၤဒ်နၢအဃိသတးန့ၣ် အပၢ်န့ၣ် အဝဲမ့ၢ်လဲၤဝဲဒၣ်လၢအပၢ်မဲာ်ညါန့ၣ် အပၢ်ကသ့ၣ်ညါဝဲဒၣ်, အဆၢကတီၢ်ခဲန့ၣ် အပၢ်န့ၣ် ဖဲအကိးဝဲဒၣ်စီၤဟ့ၣ်စကီးအဆၢကတီၢ်န့ၣ် အသးကအိၣ်ဝဲဒၣ် လံာ်စီဆှံတဲဝဲဒၣ် လံာ်စီဆှံဒုးတဲဝဲဒၣ် ပှၤတယာ်ဝဲဒၣ် လၢကအိၣ်ဝဲဒၣ်အနံၣ် 138 နံၣ်မး. အဃိသတးဒီး 138 နံၣ်န့ၣ် မ့ၢ်အသးပှၢ်တဃဲးလံ, အမဲာ်ချံတထံၣ်တၢ်နီတမံၤလၢၤဘၣ်. အဃိသတးဒီး ထဲဒၣ်လၢအဝဲကပလၢၢ်တၢ်, ပလၢၢ်တၢ်ကသ့ဝဲ, ကပလၢၢ်တၢ်ကသ့ဝဲ. အဃိသတးဒီး စီၤယၤကိာ်ဒီး ပလၢၢ်တၢ်ဒီးအနၢတၢ်မး, အနၢဘၣ်အဖိ, အဖိ အဝဲၢ်ကိာ်အစိန့ၣ် နၢဝဲသ့, နၢဘၣ်ဝဲသ့. အဃိသတးဒီးစီၤယၤကိာ်န့ၣ် မၤဝဲတဘၣ်ဝဲအဲၣ်ဒိး, ဒီးအမိၢ်န့ၣ် ကတဲာ်ကတီၤန့ၢ်အီၤဝဲဒၣ်လၢ အဖိခွါစီၤဟ့ၣ်စကီးအဆ့ကၤ, ဒီးအမၢဝဲဒၣ်အပုၢ်န့ၣ် ကၤထီၣ်ဝဲဒၣ်အဖိခွါ အဝဲၢ်အဆ့ကၤ. တကးဒံးဘၣ် စီၤဟ့ၣ်စကီးတဂၤန့ၣ် အိၣ်ဒီးအဆူၣ်ဒီး စီၤယၤကိာ်တဂၤန့ၣ် အဆူၣ်တအိၣ်ဘၣ်အဃိသတးဒီး အမိၢ်ကတဲာ်ကတီၤန့ၢ်အီၤလၢ ဘီဖံးအဆူၣ်အဆ့ကၤ ဆူၣ်ဖျီၣ်တခါ, ဒီးအမိၢ်မၢအလဲၤဖီၣ်ထီၣ်ဝဲဒၣ်ဆူၣ်ဖျီၣ်တခါန့ၣ် ဒ်သိးဒီးအပၢ်မ့ၢ်ကလၢၢ်ကွၢ်ဒီးကသ့ၣ်ညါဝဲဒၣ်လၢအမ့ၢ်ဝဲဒၣ်, ကဆိကမိၣ်ဝဲဒၣ်လၢအမ့ၢ်ဝဲဒၣ်စီၤဟ့ၣ်စကီး. ဒီးဖဲန့ၣ်န့ၣ် အဝဲ စီၤယၤကိာ်န့ၣ် အမိၢ်ကျဲၤန့ၢ်အီၤတၢ်ခဲလၢာ်ခဲဆ့ ဝံၤအလီၢ်ခံ အမိၢ်မၢလဲၤထီၣ်ဆူ အမိၢ်မၢလဲၤဝဲဒၣ်ဆူအပၢ်အအိၣ် ဒ်သိးဒီးကဒိးန့ၢ်တၢ် ကန့ၢ်ဝဲဒၣ်တၢ်ဆိၣ်ဂ့ၤအဂီၢ်. ဒီးဖဲန့ၣ် အဝဲ ထံၣ်ထီၣ်ဝဲဒၣ် တၢ်လၢအမိၢ်ကတဲာ်ကတီၤဒီးအဝဲလဲၤ, ဒီးဖဲန့ၣ် အဝဲလဲၤန့ၣ် လဲၤတဲဘၣ်အပၢ်လၢ ပၢ်ဧၢ ဟံးန့ၢ်အီၣ်တၢ်တက့ၢ်. အပၢ်တဲ ဒီးနမၤန့ၢ်ချ့တဒံးယါအံၤဘၣ်တၢ်မနုၤလဲၣ်. ဖဲန့ၣ် အဝဲလဲၤလီန့ၢ်အပၢ်တဘျီလံ, လီန့ၢ်အပၢ်တခါလံ, လီဝဲဒၣ်အပၢ်လၢအကဲစီၤဟ့ၣ်စကီး, အခဲဒီးကလီဒီးအပၢ်လီၤ. ပၢ်ဧၢ ဒီးဟါန့ၣ် ကစၢ်ယွၤ လၢနဘၣ်အီၣ်တဂၤန့ၣ် အကတဲာ်ကတီၤန့ၢ်ယၤမး, တၢ်အီၣ် အဃိသတးဒီးယလဲၤဖဲန့ၣ်ဒီး ယထံၣ်တၢ်မံၤလၤတဒုဒီး ယဟဲခးဒီး ယဟဲက့ၤ ယဟဲက့ၤမ့ၢ်ဝဲတၢ်ချ့သဘံးလီၤ တဲဒၣ်, လီန့ၢ်ပၢ်ခံဘျီတဘျီ, လီဝဲဒၣ်ပၢ်တၢ်တဘျီတကး လီဃုာ်, ကိးဃုာ်ဒီးကစၢ်ယွၤအမံၤန့ၣ်, လီဝဲအပၢ်ဃုာ်ဒီးကစၢ်ယွၤအမံၤ, အဃိသတးဒီး အပၢ်န့ၣ် တသ့ၣ်ညါလံဘၣ်, ပှၤတဂၤ ဘၣ်ကမ့ၢ်ယဖိခွါစီၤယ့ၣ်ၡူးဘၣ်, အဃိသတးဒီးအပၢ်တဲဝဲဒၣ် ဟဲသုးဘူးသးစု ယအီၣ်ယဖီၣ်ဃာ်နၤ, ဒီးအဝဲဖီၣ်ကွၢ်ဝဲဒီးတဲဝဲဒၣ်လၢ အပၢ်အစုဒု မ့ၢ်ဝဲဒၣ်ယဖိစီၤယ့ၣ်ၡူးအစုလီၤ, အကလုၢ်ဒုတမ့ၢ်စီၤယ့ၣ်ၡူးအကလုၢ်ဘၣ်, စီၤယၤကိာ်အကလုၢ်လီၤ. စီၤယၤကိာ်အကလုၢ်ဒု စီၤယၤကိာ်အကလုၢ်သပှၢ်တၢၢ်လီၤ. နာ်က့ အစုဒုစီၤယ့ၣ်ၡူးအစုလီၤနၤဧၢ, ဒီးလၢခံန့ၣ် အီၣ်ဘၣ်ဝဲဒၣ်တၢ်အီၣ်ဝံၤဒီး တဲအမၢဝဲဒၣ်အဖိခွါဟဲနၢမူအီၤ, ဒီးဖဲ စီၤယၤကိာ်လဲၤနၢမူအပၢ်အဆၢကတီၢ်န့ၣ် အပၢ်နၢကွၢ်ဝဲဒၣ် အတၢ်ကူတၢ်ကၤမး အစိန့ၣ် ဒီး ဆိကမိၣ်ဝဲဒၣ်လၢ မ့ၢ်ဒၣ်စီၤယ့ၣ်ၡူးအစိလီၤ, စီၤယ့ၣ်ၡူးအတၢ်နၢလီၤ. အဃိသတးဒီး တၢ်တဂ့ၤကမ့ၢ်ဒၣ်စီၤယ့ၣ်ၡူးလီၤ. အကလုၢ်မ့ၢ်မ့ၢ်စီၤယၤကိာ်ကလုၢ်နာ်က့ ဘၣ်တဘၣ်အကလုၢ်ကဆီတလဲတစဲးစဲးမး, အလဲၤခးတၢ်အဃိသတးန့ၣ်, အဃိသတးဒီးအဝဲလၢခံကတၢၢ်အဝဲဆိၣ်ဂ့ၤဝဲဒၣ်အဖိစီၤယ့ၣ်ၡူး, အဖိစီၤယၤကိာ်, ဒီးတၢ်ဆိၣ်ဂ့ၤန့ၣ် တဲဝဲဒၣ်ကအံၤလၢ တဲဝဲဒၣ်ဒ်အံၤလီၤ. မ်ယွၤဟ့ၣ်လီၤနၤလၢမူခိၣ်အပစီထံ, ဒီးဟီၣ်ခိၣ်အသီဒီးဘျုးအဖှိၣ်ဒီးစပံးထံစပံးနီၣ်အါကလဲာ်တက့ၢ်. မ်ပှၤဂီၢ်မုၢ်တဖၣ်မၤနတၢ်, ဒီးပှၤကလုာ်တဖၣ်သကူးလီၤအသးလၢနမဲာ်ညါတက့ၢ်. မ်နကဲထီၣ်နဒီပုၢ်ဝဲၢ်တဖၣ်အကစၢ်တက့ၢ်. အကစၢ်ဒီးနမိၢ်အဖိခွါတဖၣ်သကူးလီၤအသးလၢနမဲာ်သၣ်ပူၤတက့ၢ်. ပှၤလၢအဆိၣ်အၢနၤန့ၣ် မ်အဘၣ်တၢ်ဆိၣ်ဂ့ၤအၢတက့ၢ်, ဒီးပှၤလၢအဆိၣ်ဂ့ၤနၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. တၢ်ဆိၣ်ဂ့ၤဒ်အံၤတကလုာ်န့ၣ် ပှၤမၤန့ၢ်အီၤသ့ဒၣ်ထဲလၢပှၤအဝဲၢ်ကိတဂၤလီၤမး. ဖဲအစိၤဆၢကတီၢ်ဖဲန့ၣ် ဖဲဖိခွါအဝဲၢ်ကိတဂၤလီၤ. အဃိသတးဒီး စီၤအံၤစဲးန့ၣ် အဲၣ်ဒိးဟ့ၣ်ဝဲဒၣ်တၢ်ဆိၣ်ဂ့ၤတခါအံၤလၢ အဖိခွါစီၤယ့ၣ်ၡူးအအိၣ်, ဘၣ်ဆၣ်ခီဖျိလၢအမိၢ်အတၢ်ဖံးတၢ်မၤအဃိသတးဒီး စီၤယၤကိာ်ဒိးန့ၢ်ဝဲဒၣ်တၢ်ဆိၣ်ဂ့ၤဝဲအံၤန့ၣ်လီၤ. စီၤယၤကိာ်အတၢ်ဒိးန့ၢ်တၢ်ဆိၣ်ဂ့ၤဝဲအံၤန့ၣ် လၢစီၤယၤကိာ်အိၣ်ဖျဲၣ်လီၤသီလံၤလံၤ, စီၤယ့ၣ်ၡူးအိၣ်ဖျဲၣ်လီၤသီလံၤလံၤ ကစၢ်ယွၤတဲပာ်စၢၤအဝဲသ့ၣ်လၢ ပှၤအဒိၣ်ကမၤပှၤအစံးတၢ်မၤ, ပှၤအဒိၣ်ကမၤန့ၢ်ပှၤအစံးတၢ်မၤ. အခဲအံၤန့ၣ် အဝဲတၢ်ဆိၣ်ဂ့ၤတခါအံၤန့ၣ် စီၤယၤကိာ်မၤန့ၢ်ဝဲလံ. ခီပညီစီၤယ့ၣ်ၡူးကဘၣ်မၤက့ၤပှၤအစံးတၢ်မၤလီၤ. အဃိသတးဒီး ယၤကိာ်န့ၣ် ကဘၣ်ကဲထီၣ်က့ၤပှၤအဒိၣ်လီၤ. နီၢ်ကီၢ်န့ၣ် ကစၢ်ယွၤအတၢ်တိာ်ပာ်စၢၤလၢစီၤယၤကိာ်တဂၤအံၤအဂီၢ်လံ, လၢလၢပှဲၤပှဲၤလံ. ကစၢ်ယွၤအတၢ်ဖံးတၢ်မၤန့ၣ် ပတသ့ၣ်ညါဘၣ်. ဘၣ်ဆၣ်က့ အမိၢ်တဂၤန့ၣ် အဲၣ်ဒိးအိၣ်လၢတၢ်ဘၢၣ်စၢၤန့ၣ် အဲၣ်ဒိးဟံးဝဲတၢ်စိတၢ်ကမီၤဒီး အဲၣ်ဒိးအိၣ်ဝဲဒၣ်လၢကစၢ်ယွၤအခၢၣ်စး, ဒီးအဲၣ်ဒိးမၤလၢမၤပှဲၤန့ၢ်ဝဲဒၣ်ကစၢ်ယွၤအတၢ်တိာ် လၢအကစၢ်ဒၣ်ဝဲအတၢ်ကူၣ်သ့ကူၣ်ဘၣ်, အတၢ်ကူၣ်သ့ကူၣ်ဘၣ်. အဃိသတးဒီး ပကထံၣ်ဘၣ်လၢ ပဟံၣ်ဖိဃီဖိတဖျၢၣ်အံၤအပူၤန့ၣ် အဝဲသ့ၣ်မ့ၢ်အိၣ်ဒၣ်လဲာ်ဒီဖိမိၢ်လွံၢ်ဂၤဘၣ်ဆၣ်သနာ်က့န့ၣ် ပကထံၣ်ဘၣ် ဟံၣ်ဖိဃီဖိတဖျၢၣ်အံၤ ပှၤအမိၢ်အပၢ်န့ၣ် အဲၣ်လီၤဆီဝဲဒၣ်လၢအဖိခွါအဒိၣ်ကတၢၢ်လၢအမ့ၢ်ဝဲဒၣ်စီၤယ့ၣ်ၡူး, အမိၢ်န့ၣ် အဲၣ်လီၤဆီဝဲဒၣ်လၢအဖိခွါအစံးလၢအမ့ၢ်ဝဲဒၣ်စီၤယၤကိာ်, ဒီးစီၤယ့ၣ်ၡူးဒီးစီၤယၤကိာ်န့ၣ် တမ့ၢ်လၢအကတဲဒၣ် အဝဲသ့ၣ်ဒ်မ့ၢ်ဒီပုၢ်ဝဲၢ်အသိးဘၣ်ဆၣ်သနာ်က့န့ၣ် တတဲဒၣ်တရ့လိာ်သးဘူးဘူးတံၢ်တံၢ်ဘၣ်. စီၤယ့ၣ်ၡူးဒီးစီၤယၤကိာ်ခံဂၤ, ဒီးအပၢ်ဒီးအဖိလၢ အပၢ်စီၤအံၤစဲးဒီးအဖိစီၤယၤကိာ်န့ၣ် တတဲလိာ်သးတၢ်စ့ၢ်ကီးအါအါစ့ၢ်ကီးဘၣ်. ဒီးအမိၢ်လၢက့ တကဲဝဲဒၣ်အဖိခွါအဒိၣ်ကတၢၢ်လၢအမ့ၢ်ဒၣ်စီၤယ့ၣ်ၡူးစ့ၢ်ကီးဘၣ်. ဒီးအဃိသတးဒီး ဟံၣ်ပူၤဃီပူၤတဖျၢၣ်ညါန့ၣ် ပထံၣ်ဘၣ်လၢ ဖဲစးထီၣ်လၢအဝဲသ့ၣ်ဖိခံဂၤအိၣ်ဖျဲၣ်ထီၣ်လံၤလံၤန့ၣ် တၢ်အဲၣ်စံးအဲၣ်စှၤ တၢ်အဲၣ် တၢ်တဘၣ်လိာ်ဖိးဒ့လိာ်သးအိၣ်ဝဲဒၣ်ဟံၣ်တဖျၢၣ်ညါပူၤတုၤဒၣ်လဲာ်လၢ အဖိခံဂၤတဂၤဟံးန့ၢ်ဝဲဒၣ် အဖိလၢအဒိၣ်ကတၢၢ်တဂၤ တၢ်ဆိၣ်ဂ့ၤဆိၣ်ဝါ, ဒီးတုၤဒၣ်လဲာ်လၢအဖိဒိၣ်ကတၢၢ်တဂၤန့ၣ် တုၤလၢအသ့ၣ်ညါဝဲဒၣ်လၢအပုၢ်ဟံးဝဲဒၣ်တၢ်ဆိၣ်ဂ့ၤဆိၣ်ဝါလံ တဘျီဃီန့ၣ် အဝဲကူၣ်လၢကမၤသံဝဲဒၣ်အပုၢ်, ဒီးအပုၢ်န့ၣ်ဘၣ်ဃ့ၢ်ဖျိးကွံာ်ဝဲဒၣ် ဒီးဘၣ်လဲၤအိၣ်ကွံာ်ဝဲဒၣ်လၢတၢ်လီၢ်အဂၤတတီၤ, အဃိသတးဒီး ပကထံၣ်ဘၣ်လၢတၢ်ဒ်န့ၣ်အသိးတဖၣ်န့ၣ် အိၣ်ထီၣ်ဝဲဒၣ်လၢအပူၤ ခီဖျိလၢတၢ်အဲၣ်ဒိးစံးအါစှၤတၢ်အိၣ်ဝဲဒၣ်လၢဟံၣ်ဖိဃီဖိတဖျၢၣ်အပူၤညါအံၤအဃိန့ၣ်လီၤ. အဃိသတးဒီးပဝဲလၢအမ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ် တနံၤညါအံၤ မ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအနွံအကတၢၢ်တနွံ, ဒီးခဲကၢၤတနွံန့ၣ် ကနုာ်ကခီဃီၤဝဲဒၣ်ဆူ လါ December လၢအမ့ၢ်ဝဲဒၣ်ခရံာ်အိၣ်ဖျဲၣ်အနွံန့ၣ်လီၤ. အဃိသတးဒီး ဒ်ပမ့ၢ်ဝဲဒၣ်ပှၤခရံာ်ဖိဟံၣ်ဖိဃီဖိသ့ၣ်တဖၣ်အသိး, ပကမ့ၢ်ဟံၣ်ဖိဃီဖိ ပကမ့ၢ်မိၢ်ပၢ်သ့ၣ်တဖၣ်လၢ တၢ်အဲၣ်ဒိးစံးအါစှၤတၢ်လၢဟံၣ်ဖိဃီဖိအပူၤ သုတအိၣ်တဂ့ၤအဂီၢ်, တၢ်အဲၣ်ဒိးစံးအါစှၤတၢ်လၢဖိမုၣ်ဖိခွါသ့ၣ်တဖၣ်အဘၢၣ်စၢၤ သုတအိၣ်တဂ့ၤအဂီၢ်န့ၣ် မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. မ့ၢ်တၢ်လၢအရ့ဒိၣ်ဒိၣ်လၢ ပကမ့ၢ်ဟံၣ်ဖိဃီဖိသ့ၣ်တဖၣ်လၢ ပၢၤသး, ကမ့ၢ်ဟံၣ်ဖိဃီဖိကတဲာ်ကတီၤသး လၢကစၢ်ယ့ၣ်ၡူးခရံာ်ကဟဲအိၣ်ဖျဲၣ်ထီၣ်ဘၣ်ဝဲလၢပဟံၣ်ဖိဃီဖိတဖျၢၣ်အပူၤ, ပကဟ့ၣ်လီၤတၢ်အဲၣ်တၢ်ကွံသ့ၣ်တဖၣ်လၢ ပဖိပလံၤသ့ၣ်တဖၣ်အအိၣ်လၢလၢပှဲၤပှဲၤ, လၢပဖိကိးဒ်နီၢ်ဂၤဒဲးအအိၣ်န့ၣ် ပကဟ့ၣ်တၢ်အဲၣ် ဒ်သိးသိးကိးဂၤဒဲးန့ၣ် မ့ၢ်တၢ်လၢအရ့ဒိၣ်ဒိၣ်မး, ဒ်သိးဒီးခရံာ် ကစၢ်ယ့ၣ်ၡူးခရံာ်ကဟဲအိၣ်ဖျဲၣ်ထီၣ်ဘၣ်ဝဲလၢ တၢ်လၢပဟံၣ်ဖိဃီဖိ, ပဟံၣ်ပူၤဃီပူၤအဂီၢ်န့ၣ် မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. အဃိသတးဒီးတနွံညါအံၤ မ့ၢ်ဝဲဒၣ်နွံကတၢၢ်တနွံ လၢဟံၣ်ဖိဃီဖိအနွံကတၢၢ်တနွံအသိးန့ၣ်, ဒီးခဲကတနွံဖီခိၣ်ဝဲဒၣ်ဆူ လါ December အလါအသိးန့ၣ် ပကမ့ၢ်ဟံၣ်ဖိဃီဖိသ့ၣ်တဖၣ် လၢအိၣ်ခိးသဂၢၢ်ကစၢ်ယ့ၣ်ၡူးခရံာ်တၢ်ဟဲအိၣ်ဖျဲၣ်ထီၣ်, ဒီးပကမ့ၢ်ဟံၣ်ဖိဃီဖိသ့ၣ်တဖၣ်လၢ မၤပျီမၤဆှဲကွံာ် ပသူၣ်ပသးလၢကစၢ်ယ့ၣ်ၡူးခရံာ်ကဟဲအိၣ်ဖျဲၣ်ထီၣ်လၢပပူၤအဂီၢ်ကသ့အဂီၢ်န့ၣ် မ့ၢ်တၢ်လၢအရ့ဒိၣ်မးလၢတနံၤညါန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆၢဖိကိးန့ၣ်ဒ်လဲၣ်.